ဝဲ ပှၤတ့မွဲတိၢ်ဖှဲး ပှၤသးပှၢ် ပမ့ၢ်ဒိးန့ၢ်အဂီၢ်ဘၣ် ပှၤတဆံးနၢ်ဘၣ် ဒိလၢ လီၤတၢ်ပတကဲဝဲဒၣ် ပန့ၢ်ဆံဆၢဒီး ယန့ၢ်ဆံဆၢအံၤဒီး လီၤတၢ်ဝဲတကဲဒၣ် မ့ၢ်က့ၤတၢ် YouTube ပူၤန့ၣ် တၢ်မ့ၢ်ဘၣ်အံၤဒီး တၢ်ပယီၤမ့ၢ်ထံၣ်ပှၤလၢက့ၤကွၢ်နီၣ်ပှၤဘၣ် က့ၤပၠးန့ၢ်ပမဲာ်သၣ်ကဲ အလီၢ်ခံယပှၤကလုာ်ကိးဂၤ တၢ်ညၣ်ပအဲၣ်ဒိးတဲယၤက့ၤ တဲကတီၢ်န့ၢ်သုးမုၢ်ကတိၢ်မီၢ်နီၤ ဆူၣ်ဆူၣ်ပသ့ၣ်နီၣ်သုးလၢတၢ်ထုကဖၣ်စ့ၢ်ကီးလီၤ ဖိလံၤနာ်က့ၤ နဘၣ်တဲမး နတတဲဘၣ် စ့ဖံးဝဲလဲၣ် ဂီၤလၢအဂ့ၤနီၤ ယပှၤကလုာ်ကိးဂၤဒဲးလီၤ. ခဲဒုးပကတဲာ်ကတီၤဃာ်မုၢ်ကတိၢ်လၢသုးဂီၢ်လၢလၢပှဲၤပှဲၤလီၤ. ထီဘိန့ၣ် ပသ့ၣ်နီၣ်သုလၢတၢ်ထုကဖၣ်လီၤ. တၢ်ဘၣ်ကတဲမံၤယၤ တၢ်မ့ၢ်နဆီလီၤ camera ယၤမ့ၢ် အဝဲတၢ်သးခုကစီၣ်ကၠိဖိဒီး သူၣ်က့သးပှၢ်သ့ၣ်တဖၣ်န့ၣ် တ့သကိးမုၢ်ကတိၢ် တၢ်ဆိၣ်ဂ့ၤကဘၣ်သုလီၤ, တၢ်ဆိၣ်ဂ့ၤဖးဒိၣ်လီၤတဲ အခိၣ်န့ၣ်ပှၤလီၤဆီနီၤ, နတၢ်န့ၣ်အခိၣ်ပၢ်ဒီး, နမၤလၢမူဆၣ် နဒိမနုၤလဲၣ် နကဒိမနုၤလဲၣ်, ဒိထီၣ်ထံချီယ့ၤ, န့ၣ် ယကဖၢန့ၣ်, အဝဲန့ၣ် ပှၤမုၢ်ကတိၢ်လၢပှၤကမျၢၢ်အီၣ်ဝဲယ့ၤ, လၢပှၤဝဲန့ၣ် ပှၤဖိပလံၤပတၢ်သမါလၢစံမုၢ်ဟးဖျိးသ့ၣ်တဖၣ်မး, လၢတၢ်ဂုၤတၢ်ဂၤမ့ၢ်တန့ၢ်မးနာ်က့ဒီး, ဝဲလၢပတၢ်သးအိၣ်တစဲးမုာ်ဒ်သိးဒီး, ဝဲသ့ၣ်က မ့ၢ်ဒၣ်ပမၤသကိးတၢ်မး တဲလီၤတဲယၤမး, ပတၢ်ဘျုး တၢ်အိၣ်ဆၢဂ့ၤဆၢဝါ ဖိတမံၤမံၤယၤ, တၢ်ဟ့ၣ်ဆၢသ့ၣ်တဖၣ်ဒီး မ့ၢ်ဆံးမ့ၢ်စှၤ မ့ၢ်တဝံၣ်တဘဲဘၣ်ဆၣ်နာ်က့ဒီး, ပာ်ဒ်သိးဒီးတၢ်အဲၣ်ဘၣ်ပပှၤကလုာ်, တၢ်အဲၣ်ဘၣ်, အဝဲန့ၣ် ပပှၤကညီသ့ၣ်တဖၣ်အကျိၤမး ဆၢဂ့ၤဆၢဝါဝဲသ့ၣ်ဒိၣ်နီၢ်မး, အဝဲန့ၣ် တၢ်တံာ်တၢ်တီ ကဆှၢကွၢ်ဆၢဝဲသ့ၣ်အပူၤဖဲဒီး ဒုၣ်ဒါကျိချံမၤတၢ်လုၢ်လုၢ်မ့ၢ်မး တၢ်ဆၢဂ့ၤဆၢဝါလိာ်သးန့ၣ်လီၤ. တၢ်ဘျုးဒိၣ်မး. ဘၣ်မၤကဲမုၢ်လၢ မၤကဲမုၢ်ဖီဝဲလၢန့ၣ်လၢ ပကကၠီထီၣ်န့ၣ် ပသုးမုၢ်သဘိတၢ်အီၣ်ဂီၢ် လၢဘၣ်တဲလၢပှၤပှၤပှၤမုၢ် တဲပှၤမုၢ်လၢနမၤကၠီထီၣ်ဖျါလီၤ မၤကၢ်ဝဲဘ့ၣ် တဲလၢ ပကၠီထီၣ် ညၣ်ဃ့ ပကဆှၢလၢပသုးမုၢ်သဘိလၢ ဆၢထၢၣ်လၢ တၢ်မ့ၢ်တၢ်တီသ့ၣ်တဖၣ်အဂီၢ်, မုၢ်န့ၣ်ပကလဲၤခးကၠီတဖျါအံၤ ဘၣ်က့ၤလီၤမူလံ လၢထါထံဆံကဲဝဲယၤ